ဟါလၢအဂ့ၤ ကိးဒံနီၢ်ဂၤဒဲး မံဒ်တဂ့ၤနီၤ. တၢ်ကစီၣ်ကိၢ်ကိၢ်လၢၤလၢၤတနံၤညါအံၤ မ့ၢ်ဝဲဒၣ် လါမ့ၤ 13 သီ 2022 Friday မုၢ်ဖီဖး ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤ ဒီးခဲအံၤန့ၣ် ကပာ်ဖျါထီၣ်န့ၢ်သု ပအိၣ်လၢအမဲရကၤဝဲအံၤန့ၣ် တၢ်အီၣ်တၢ်အီပှ့ၤထီၣ် တၢ်ပှ့ၤကလံၤထီၣ်ညါတထံၣ်န့ၣ်နီၤ. က့ဖၢနုာ်လၢ အဝဲန့ၣ် ယဟးထီၣ်တၢ်မၤဝံၤလီၢ်ခံန့ၣ် က့အိၣ်လၢဘၣ်ပူၤခံမၢယတဲယဝၤနီၤ ကွၢ်ကွၢ်ကိးနံၤဒဲးနီၤ နလဲၤပှ့ၤဒၣ်လၢ Walmart နီၤ 10 20 10 20 အီၤန့ၣ်နီၤ တလါတပှဲၤဘၣ်န့ၣ် နက့ဝဲန့ၣ်လၢာ်အဃိန့ၣ် တၢ်ပှ့ၤကလံၤထီၣ်ဒိၣ်တလၢနီၤ. က့လၢအပူၤကွံာ်န့ၣ် ခံမၢသၢမၢန့ၣ် နသူအီၤန့ၣ် န့ၢ်ဝဲဒၣ်ဖးအါညါန့ၣ် ခဲအံၤန့ၣ်နီၤ အလုၢ်အပှ့ၤတအိၣ်လၢၤဘၣ်နီၤ. အဃိန့ၣ် တၢ်ပှ့ၤထီၣ်တကးဒံးဘၣ်န့ၣ် ရ့ၣ်နီၣ်သိနီၤ အဝဲန့ၣ် gas အမဲရကၤကိးဝဲဒၣ်လၢ gas တၢ်လၢပှၤအမဲရကၤသ့ၣ်တဖၣ်န့ၣ်ယါ အခိၣ်ခံကိၢ်လၢ်နီၤ တၢ်လၢ gas န့ၣ်ဂၤတဝံၣ်နီၤ အဝဲန့ၣ်ရ့ၣ်နီၣ်သိန့ၣ် ပကိးလၢ ရေနံဆီ နီၤ အဝဲကိးဝဲဒၣ်လၢ gas အဃိတၢ်န့ၣ်နီၤ သုမ့ၢ်တသ့ၣ်ညါန့ၣ်နီၤ gas သ့ၣ်တဖၣ်ပှ့ၤထီၣ်ဝဲဒၣ်ဒိၣ်မးနီၤ အဃိန့ၣ် ကပျးန့ၢ်ဝဲဒၣ်သု state တဘ့ၣ်တဘ့ၣ်န့ၣ်နီၤ gas သ့ၣ်တဖၣ်ပှ့ၤထီၣ်ဝဲဒၣ်ဆံးအါလဲၣ်အဃိန့ၣ် အိၣ်ခိးကွၢ်နီၤ. Gas price, yes. Okay, စံထံၣ်ဧါ. Okay, ဖဲအံၤန့ၣ် သုကထံၣ်ဘၣ်ဝဲဒၣ် ဟီၣ်ခိၣ်ဂီၤဝဲအံၤန့ၣ် အမ့ၢ်ဝဲဒၣ် အမဲရကၤဟီၣ်ခိၣ်ဂီၤ ဒီးသိ ရ့ၣ်နီၣ်သိအပှ့ၤတဝဲန့ၣ် ထီၣ်ဝဲဒၣ်တကၣ်လၣ်န့ၣ် 4 dollar စုအဖီခိၣ်, ဒီးကီၢ်စဲၣ်တနီၤနီၤန့ၣ် အပှ့ၤဒိၣ်ဝဲဒၣ်ဒိၣ်မး, ကီၢ်စဲၣ်တနီၤနီၤန့ၣ် အပှ့ၤန့ၣ် ဆံလီၤတစဲး, ဆံလီၤတစဲးစံးတၢ်န့ၣ် တမ့ၢ်ဆံးဘၣ် တစဲးဖိလီၤ. အဃိန့ၣ် ဖဲအံၤန့ၣ် ပကကွၢ်ဝဲဒၣ် နမ့ၢ်ထံၣ်ဝဲဒၣ်လၢအဂီၤသ့ၣ်တဖၣ်အံၤန့ၣ် အပှ့ၤဒိၣ်ကတၢၢ်လီၤနီၤ, ထီၣ်ဘးတုၤဝဲဒၣ်လၢ 5 dollar ဘူးထီၣ်လၢ 6 dollar နီၤ, 5.87, 87 မ့ၢ်နီၤ. ဒီးအဂီၤကၢ်လီၤတစဲးန့ၣ် 4 dollar ဒီး 68 cent ထဲန့ၣ်နီၤ. မ့မ့ၢ်ဒၣ်အဝါန့ၣ် 4 dollar ဒီး 41 cent, ဒီးမ့မ့ၢ်ဒၣ်အဘျုးစၢ်န့ၣ် 4 dollar ဒီး 24 cent, ဒီးအပျုၤဆူၣ်န့ၣ် 4 dollar ဒီး 11 cent နီၤ. အဃိန့ၣ်နီၤ သုအိၣ်ဝဲဒၣ်လၢကီၢ်စဲၣ်ဖဲလဲၣ် သု gas အပှ့ၤန့ၣ် ထီၣ်ဝဲဒၣ်ဆံးအါလံလဲၣ်. ဖဲအံၤန့ၣ် ယၤန့ၣ် ယအိၣ်ဝဲဒၣ်လၢ Minnesota, Minnesota ဝဲအံၤန့ၣ် gas အပှ့ၤန့ၣ် 4 dollar ဘျဲၣ်တစဲးဖိနီၤ, 4 dollar ဘျဲၣ်တစဲးဖိအံၤမးန့ၣ် တၢ်ကိၢ်ထီၣ်သီဒံးလီၤနီၤ. အမဲရကၤဝဲအံၤန့ၣ် ညီနုၢ်န့ၣ် တၢ်ကိၢ်ခါန့ၣ် ရ့ၣ်နီၣ်သိအပှ့ၤ gas အပှ့ၤန့ၣ် ထီၣ်ဝဲဒၣ်ဒိၣ်ကဖုလီၤ. ဘၣ်မနုၤဃိလဲၣ် why demand အါမ့ၢ်ဧါ, တၢ်ဂၢၢ်ခါန့ၣ် ပှၤဟးထီၣ်က့ၤလီၤစှၤတစဲး, ဘၣ်ဆၣ်ဒီး လၢ Minnesota လီၤနီၤ, မ့မ့ၢ်ဒၣ်လၢပှၤအိၣ်လၢ Florida သ့ၣ် Texas သ့ၣ် တၢ်ဂၢၢ်တၢ်ကိၢ်အံၤန့ၣ် ပှၤဟးထီၣ်က့ၤလီၤအါလီၤ. မ့မ့ၢ်ဒၣ်လၢပအိၣ်ဝဲဒၣ်လၢ Midwest နီၤ, Midwest စံးတၢ်န့ၣ်နီၤ, အဝဲန့ၣ်တၢ်တကုာ်အံၤနီၤ, တၢ်တကုာ်အံၤန့ၣ် ညီနုၢ်န့ၣ် တၢ်ကိၢ်ခါန့ၣ် ပှၤဟးထီၣ်က့ၤလီၤအါဘျီဒ်န့ၣ် ရ့ၣ်နီၣ်သိန့ၣ် အပှ့ၤထီၣ်ဝဲဒၣ် အဝဲအံၤန့ၣ် Minnesota state လၢယအိၣ်. Hello everybody from Minnesota, Wisconsin, 4 dollar ဒီး 2 cent နီၤ, 4 dollar ဒီး 2 cent တနီၤနီၤန့ၣ် မ့ၢ်ဝဲဒၣ် 4 dollar အဝဲန့ၣ် 2 cent တမ့ၢ်ဘၣ် စဲး 20 နီၤ, 4 dollar စဲး 20 30 ကအိၣ်ဝဲဒၣ်နီၤ, လီၤဆီဒၣ်တၢ်စ့တမှဲနာ်က့ average မ့ၢ်နီၤ, အါတက့ၢ်န့ၣ် 4 dollar ဒီးစဲး 20 အန့ၣ် Wisconsin, hello Iowa, ပှၤလၢအိၣ်လၢ Iowa န့ၣ် 4 dollar ဒီး 13 cent န့ၣ် average နီၤ. Illinois, Illinois န့ၣ်နီၤ Chicago ဝဲန့ၣ် ဝ့ၢ်ဝဲန့ၣ် ပှၤလဲၤဟးအါမးနီၤ, Illinois န့ၣ် 4 dollar ဒီးအစဲး 80 နီၤ. Hello everybody from Illinois, Missouri န့ၣ် 4 dollar ဘျဲၣ်, Arkansas န့ၣ် 4 dollar ဘျဲၣ်, Mississippi န့ၣ် 4 dollar ဘျဲၣ်, တဒိၣ်ပသ့ၣ်ဘၣ်, Louisiana န့ၣ် 4 dollar ဘျဲၣ် compare အဂၤမ့ၢ်နီၤ, Texas န့ၣ် 4 dollar ဒီး 10 cent, Oklahoma န့ၣ် 3 dollar ဒီး 99 cent, မဟါကတလါပူၤလီၤန့ၣ် ဖဲအံၤန့ၣ် 3 dollar 99 cent နီၤ, လၢ Minnesota န့ၣ် ခဲအံၤန့ၣ် 4 dollar ဘျဲၣ်လံ. Kansas, hello everybody from Kansas, 3 dollar ဒီး 98 cent, Nebraska 4 dollar, South Dakota 4 dollar ဒီး 13 cent, Wyoming 4 dollar ဒီး 23 cent, Colorado 4 dollar ဒီး 11 cent နီၤ, လၢဖဲအံၤန့ၣ် Kentucky 4 dollar ဒီး 22 cent, Tennessee 4 dollar ဒီး 17 cent, ပှၤလၢအိၣ်လၢ Alabama 4 dollar ဒီး 14 cent, Georgia 3 dollar ဒီး 95 cent, South Carolina 4 dollar ဒီး 13 cent, North Carolina 4 dollar ဒီး 21 cent, Tennessee 4 dollar ဒီး 17 cent, Kentucky မ့ၢ်ကဝံၤလံ. Okay, အဝါတဒု Virginia 4 dollar 26 cent, West Virginia 4 dollar 24 cent, hello Ohio 4 dollar 29 cent, Indiana, hello 4 dollar ဒီး 41 cent, Michigan 4 dollar ဒီး 34 cent, this is Michigan, okay, Pennsylvania 4.58 ဘူးထီၣ်လၢ 5 ညါနီၤ, New York 4.68, Vermont 4.48, New Hampshire 4.39, Maine 4.45 တၢ်ဒုးန့ၣ် ပှၤကညီအိၣ်က့ၤ, Connecticut န့ၣ် ပှၤကညီအိၣ်က့ၤနီၤ, Connecticut ဖဲန့ၣ် 4.42 နီၤ, သုအိၣ်ဖဲန့ၣ်တၢ်ချံးရၣ်ယဲ, Delaware 4.40, Maryland 4.41, okay လၢဖဲအံၤတက့ၢ်န့ၣ် New Mexico 4.28, Montana 4.26, Idaho 4.50, Utah 4.48, Arizona 4.72, Nevada 5 ဘျဲၣ်, California 5.87 ဘူးထီၣ်လၢ 6 နီၤ, Oregon န့ၣ် 4.90 လံနီၤ ဘူးထီၣ်လၢ 5, Washington န့ၣ် 4.92, Alaska တဘ့ၣ်သိပှ့ၤထီၣ်တၢ်က့ၤနီၤ 4.81 နီၤ, အဝဲန့ၣ် ရ့နီၣ်သိအပှ့ၤနီၤ လၢသုအိၣ်ဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်နီၤ, အဝဲန့ၣ် အခိၣ်ထီၣ်ဒံးလီၤ ကထီၣ်အါထီၣ်ဒံး, ဒီးတၢ်ကစီၣ်လၢအဂၤန့ၣ် ခဲအံၤန့ၣ် ပနၢ်ဟူဂၤဒီးလၢနီၤ ပှၤဒ်ဆံးဖိဆံးသ့ၣ်တဖၣ်အဂီၢ်န့ၣ် baby powder နီၤ, baby powder န့ၣ် အကဲဝဲဒၣ်မတၤဒ်လဲၣ်, အဝဲန့ၣ် တၢ်နုၢ်ထံကမူၣ်ဒီးအဝဲန့ၣ် တလၢလၢၤဘၣ်, လၢတၢ်ဂ့ၢ်မတၤဒ်အဃိလဲၣ် တလၢလၢၤဘၣ်အဃိန့ၣ်နီၤ, ပှၤကညီဖိသ့ၣ်တဖၣ် တလိၣ်သုကိၢ်သုဂီၤဒီးလဲၤလူၤပှ့ၤဒီဒူၣ်ဒီထၢဘၣ်. ဘၣ်မနုၤဃိလဲၣ် ပအိၣ်လၢ ဒဲကဝီၤပူၤန့ၣ် baby powder တအိၣ်ဘၣ်မ့ၢ်ဧါ, ပဒုးအီပဖိဒ်လဲၣ်, ဒ်သိးကန့ၢ်ဘၣ်ဝဲဒၣ် nutrition အဂီၢ်န့ၣ် ပမၤဒ်လဲၣ်, ဟဲသံကွၢ်လၢပှၤအံၤ, အိၣ်လၢဒဲကဝီၤအခါန့ၣ် ပဖိတအိၣ်နီတဂၤဘၣ်. သံကွၢ်ပှၤလၢအဖိအိၣ်နၢ်ဟူဧါ. အဃိန့ၣ်နီၤ တၢ်အီၣ်န့ၢ်ဂံၢ်န့ၢ်ဘါလၢနမၤန့ၢ်ဝဲဒၣ်နဖိသ့အဃိန့ၣ်နီၤ, အဝဲန့ၣ် နိၣ်ဘူခါ တၢ်နုၢ်ထံကမူၣ်မ့ၢ်တအိၣ်နာ်က့ don't get too crazy မ့ၢ်နီၤ, အဝဲန့ၣ် ဃုန့ၢ်ဒၣ်ကျဲအဂၤလၢနကမၤအီၣ်န့ၢ်ဝဲဒၣ် nutrition မ့ၢ်နီၤ. ပဝဲပကဲပှၤကညီဖိန့ၣ် ပဘၣ်ဆိၣ်ဂ့ၤတမျိုးနီၤ, ပဟဲလၢတၢ်ကီတၢ်ခဲအလီၢ်န့ၣ်ယါ ပအိၣ်သ့အီၣ်သ့လၢတၢ်ခဲလၢာ်လီၤနီၤ. အဝဲန့ၣ် ပကတဲတၢ်လဲၣ်, ဟုသၣ်မ့ၢ်အိၣ်ဝဲဒၣ်တစှီၤန့ၣ် ပမၤကဲထီၣ်ဝဲဒၣ်လၢတၢ်ကပီၤဒီး ပအီၣ်သကိးသ့, ယအဲၣ်ဒိးစံးတၢ်န့ၣ်နီၤ. ဘၣ်သ့ၣ်သ့ၣ်တၢ်နုၢ်ထံကမူၣ်မ့ၢ်တအိၣ်ဘၣ်န့ၣ် နဒိးန့ၢ်နဖိအမ့ၤထံဧါ, မ့ၢ်ဝံၤန့ၣ် ပဲာ်အထံသ့ၣ်ဧါ, အိၣ်ဒီး nutrition သ့ၣ်, နဒုးအီၣ်တၢ်ဂၤလၢအိၣ်ဒီး nutrition နကဘၣ်မၤဒ်လဲၣ်န့ၣ်နီၤ. Internet သ့ၣ် Google သ့ၣ် YouTube သ့ၣ် သုကွၢ်ဒီနံၤန့ၣ် နုာ်လီၤကွၢ်ဖဲန့ၣ်နီၤ. အဃိန့ၣ်သုမၤသ့လီၤ. ဒီးအဂၤတခါန့ၣ် ကပာ်ဖျါထီၣ်န့ၢ်ဝဲဒၣ်သုမဟါကတနံၤန့ၣ် ကလံၤမုၢ်လီၤန့ၣ် သုထံၣ်ဧါလၢ South Dakota ဖဲန့ၣ်န့ၣ် ပှၤသံဝဲဒၣ်တဂၤလၢ Council Wolf ဖဲန့ၣ် ဒီးလၢ Sharon လၢပှၤကညီဖိဒီဒူၣ်ဖဲန့ၣ်နီၤ သ့ၣ်တကူၣ်ဝးဒ်တအိၣ်ဘၣ်မး နာ်က့ သ့ၣ်တကူၣ်ဝးတကူၣ်ပတဲဘၣ်မးဒီး ဟံၣ်သ့ၣ်မနုၤသ့ၣ် ဘၣ်ဒိဘၣ်ထံးဟးဂီၤ လၢ Minnesota ဖဲအံၤစ့ၢ်ကီးန့ၣ် အဝဲန့ၣ်ဖီမးနီၤ ပှၤပာ်ဃာ်ဖီစံးလိာ်ဖးဒိၣ်န့ၣ် ထံၣ်လီၤမ့ၢ် လီၤပှီၢ်ဝဲဒၣ်န့ၣ် လီၤကလံၤအူဆူၣ်တလၢာ် တၢ်ဒ်န့ၣ်ဖးဒိၣ်ညါနီၤ ကလံၤန့ၣ်ဆူၣ်ဆံးအါလဲၣ်န့ၣ် ဝဲခီန့ၣ် လီၤဘီလီၤမုၢ် လီၤပှီၢ်ဝဲဒၣ်လၢကါတခိၣ်န့ၣ်လိၤန့ၣ် ပှၤအိၣ်ဝဲဒၣ်လၢကါပူၤတဂၤန့ၣ်အသံနီၤ အဝဲန့ၣ်ကလံၤမုၢ်လီၤမဟါကန့ၣ် ပှၤသံတဂၤခံဂၤညါက့ အဲၣ်ဒိးစံးတၢ်န့ၣ် ဒီးတၢ်ဟးဂူာ်ဟးဂီၤအိၣ်ဝဲဒၣ်ဖးအါညါ ဒီးအဂၤတခါန့ၣ် လၢ ဘၣ်ဃးဝဲဒၣ်လၢ shooting နီၤ shooting ကဲထီၣ်ဝဲဒၣ်လၢ Wednesday နီၤ 2 နၣ်ရံၣ် မံးနံး 20 ဖဲန့ၣ်လၢ Dallas ဖဲန့ၣ်န့ၣ် ပလံး report ထီၣ်ဝဲဒၣ်လၢ ပှၤလဲၤခးဝဲဒၣ် hair wall ပှၤမၤဝဲဒၣ်ခိၣ်ဆူၣ်အစဲးလၢအကဲဒၣ် Asia စဲးဒီးပလံးတဲဝဲဒၣ်မ့ၢ်နီၤ ပှၤလၢအလဲၤခးဒၣ်န့ၣ် connect ဝဲဒၣ်ဒီး hate crime နီၤ hate န့ၣ် တၢ်သးဟ့မ့ၢ်ဒၣ် crime န့ၣ် တၢ်မူတၢ်ရၤ တၢ်သးဟ့တၢ်မူတၢ်ရၤစံးတၢ်န့ၣ် ပှၤလၢအမၤဝဲဒၣ်တၢ်ဒ်န့ၣ်သ့ၣ်တဖၣ်န့ၣ် အမၤဝဲခီဖျိလၢအသးဟ့ဝဲဒၣ်ပှၤတဒူၣ်ပှၤတကလုာ် အဃိန့ၣ် အါတက့ၢ်ပှၤလၢအကဲပှၤသူၣ်ဖှံတဖၣ်နီၤ အဝဲန့ၣ်ကပလံးသ့ၣ်တဖၣ်န့ၣ် အသးဟ့ဝဲဒၣ်ပှၤ Asia ဖိ လၢတၢ်ဂ့ၢ်မတၤဒ်ပှၤဒူၣ်န့ၣ် racist စ့ၢ်ကီးလီၤနီၤ မ့ၢ်ထံၣ်ကလၤဝါဒ်န့ၣ် တဲကလၤဝါ racist ပှၤဒူၣ်န့ၣ် racist စ့ၢ်ကီးနီၤ အိၣ်အါမးမ့ၢ်နီၤ တမ့ၢ်ကိးဂၤဘၣ်. အဃိန့ၣ်နီၤ လၢအဝဲန့ၣ် လါအ့ဖြ့ၣ်အပူၤန့ၣ် တၢ်ခးကဲထီၣ်တဘျီစ့ၢ်ကီးန့ၣ် ဘၣ်ဃးဝဲဒၣ်လၢ တဲဒၣ်လၢပှၤတဂၤန့ၣ် အကးဝဲဒၣ် ကသူဒီးအဟၢဒ့ဝံၤဝံၤန့ၣ် အလီၤဂာ်ဒ်သိး အကဲဝဲဒၣ် ကပလံးလီၤ ဘျီဒ်န့ၣ် အခိၣ်ဆူၣ်န့ၣ် လီၤဂာ်ဒ်သိးထီစဲးဖိဒီးအခါဆူၣ်နီၤ အဝဲန့ၣ်ခးဝဲဒၣ်တၢ် အဃိန့ၣ်ခဲအံၤန့ၣ် FBI သ့ၣ်မ့ၢ်ဂ့ၤ ပလံးသ့ၣ်မ့ၢ်ဂ့ၤ investigate ဝဲဒၣ် ကဲ Asia နာ်က့တညီက့ဘၣ် တၢ်သူၣ်ဟ့သးဟ့ဒီးအိၣ်ဝဲဒၣ်အကလုာ်ကလုာ်စ့ၢ်ကီးလီၤလၢကီၢ်အမဲရကၤဝဲအံၤန့ၣ်နီၤ အိၣ်လၢထံလီၢ်ကီၢ်ပူၤဒီး ပယီၤသုးမီၤစိရိၤတၢ်မၤအၢမၤနး အိၣ်လၢမုၢ်ထီၣ်တၢ်ခၢၣ်သးဒီး ပှၤအံၣ်စရ့လးဒီး Palestine အိၣ်လၢကီၢ်ယူရပၤဒီး မၤကဒီးလၢ Russia ဒီး Ukraine နီၤ အိၣ်လၢ ကီၢ် ကီၢ် Africa ဒီးနီၤ အဝဲန့ၣ်တၢ်ဒုးတၢ်ယၤအိၣ်စ့ၢ်ကီးလီၤနီၤ. တၢ်ဟီၣ်ခိၣ်တဘ့ၣ်အံၤန့ၣ် အမုၢ်တအိၣ်နီတစဲးဘၣ် ယအဲၣ်ဒိးစံးတၢ်န့ၣ်. ဒီးလၢခံကတၢၢ်တခါန့ၣ်နီၤ တနံၤညါအံၤဒၣ်ဝဲန့ၣ် Russia အပှၤသုးဖိလၢအခးသံဝဲဒၣ် Ukraine, အခးသံဝဲဒၣ် Ukraine သးပှၢ်တဂၤန့ၣ် အဝဲန့ၣ်ပှၤ try ဝဲဒၣ်အီၤတနံၤညါအံၤလၢ war crime နီၤ. ဒီးနကွၢ်စးအံၤ ပှၤတဂၤအံၤန့ၣ် အသးစၢ်စၢ်ဖိလီၤနီၤ. တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Russia soldier တဝဲန့ၣ် တၢ်တီထီၣ်ဝဲဒၣ်လၢကွီၢ်ဘျီးလၢ war crime ဒီးပှၤဝဲအံၤန့ၣ် အသးနံၣ်ဝဲဒၣ် 21 နံၣ်ဖိလီၤနီၤ. 21 နံၣ်ဖိလီၤဒီး Friday နီၤ မုၢ်ဖီဖးနံၤတဝဲန့ၣ် လၢ Kyiv ဖဲန့ၣ်န့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢအမၤသံဝဲဒၣ် ပှၤသးပှၢ်တဂၤလၢအတစိာ်ဝဲဒၣ်တၢ်စုကဝဲၤဘၣ်နီၤ. ဒီးကဲထီၣ်ဝဲဒၣ်လၢလါ February အပူၤဖဲန့ၣ် ဒီးခဲအံၤန့ၣ် တၢ်ဒုးတၢ်ယၤန့ၣ် ထီၣ်ဘးဝဲဒၣ် 17 နွံလံ. ဒီးတဲဝဲဒၣ်နီၤ ဖဲလၢအဝဲသ့ၣ်နီၤ Russia သုးသ့ၣ်ဟဲနုာ်လီၤဝဲဒၣ်န့ၣ် ဟဲနုာ်လီၤဝဲဒၣ် ဒီးအဝဲသ့ၣ်တဖၣ် လဲၤဟးထီၣ်ဝဲဒၣ်လၢ ဝ့ၢ်ခိၣ် Kyiv အမဲာ်ညါန့ၣ် ကလဲၤဝဲဒၣ်တၢ်လီၤဆူညါတတီၤန့ၣ် အဝဲသ့ၣ်ဒၢးဝဲဒၣ် ပှၤကမျၢၢ်အကါတခိၣ်နီၤ. စံးတၢ်န့ၣ် မၤန့ၢ်ပှၤကမျၢၢ်အကါတခိၣ်ဒီးဒၢးဝဲဒၣ် ဖဲန့ၣ်န့ၣ် လဲၤဝဲဒၣ်ဆၢကတီၢ်န့ၣ် ထံၣ်ဝဲဒၣ်ပှၤပိာ်ခွါသးပှၢ်တဂၤ ဟးဝဲဒၣ်လၢအခီၣ် ကၠီၣ်ဝဲဒၣ်ဒီး phone ဒီးတဲဝဲဒၣ်တၢ်လၢ phone ပူၤ. ဖဲန့ၣ်န့ၣ် ပှၤသးစၢ်အံၤန့ၣ် တဲဝဲဒၣ်လၢပှၤမၢဟ့ၣ်လီၤအီၤတၢ်ကလုၢ်, ပှၤမၢလီၤအီၤဟ့ၣ်လီၤတၢ်ကလုၢ်လၢကခးသံဝဲဒၣ်ပှၤသးပှၢ်န့ၣ် တဲဝဲဒၣ်လၢနီၤ ဘၣ်မနုၤဃိလဲၣ် Russia သုးဟဲထီၣ်န့ၣ် ပှၤသးပှၢ်ဝဲန့ၣ် ကဟ့ၣ်ဘၣ်ဖုးတၢ်ကစီၣ်လၢ Ukraine သုးအအိၣ်အဃိန့ၣ် အဝဲခးဝဲဒၣ်လၢ rifle တထံၣ် ပှၤသးပှၢ်န့ၣ် လီၤဃံၣ်ဝဲဒၣ် ဒီးစဲးခးဝဲဒၣ် ဒီးပှၤသးပှၢ်န့ၣ်သံဝဲဒၣ်. ဒီးပှၤတဂၤအံၤန့ၣ် confess ဝဲဒၣ် အၢၣ်လီၤဝဲဒၣ်လၢအတၢ်ကမၣ်လၢ ပှၤဟ့ၣ်လီၤအတၢ်ကလုၢ်လၢကခးသံဝဲဒၣ်နီၤ. အဃိန့ၣ် အဝဲထီၣ်ဝဲဒၣ် war crime တၢ်ဒုးတၢ်ယၤတၢ်မူတၢ်ရၤ အကွီၢ်တၢ်လိာ်ကွီၢ်ဝဲဒၣ်အီၤ ခဲခဲအံၤန့ၣ် ဒီးတၢ်ကပာ်ဖျါထီၣ်ဝဲဒၣ်အသးဆူညါတဘျီန့ၣ်လၢလါမ့ၤ 18 သီဖဲန့ၣ် ခဲအံၤတဘျီန့ၣ် အဝဲပာ်ဖျါထီၣ်သးန့ၣ် အိၣ်ဒၣ်လီၤလၢ စံၣ်ညီၣ်ကွီၢ်တဝဲသံကွၢ်အီၤအမံၤအသၣ်နီၤ အဝဲန့ၣ် အဖိအိၣ်မါအိၣ်ဧါ ဒ်န့ၣ်မ့ၢ်နီၤ ကစၢ်အဂ့ၢ်အကျိၤဒ်လီၤ. အဃိန့ၣ် တၢ်မ့ၢ်ထံၣ်န့ၢ်အီၤလၢအတၢ်ကမၣ်အိၣ်သၢပျၢၤသပှၢ်န့ၣ် မ့ၢ်ဝဲဒၣ်အမၤကမၣ်ဝဲဒၣ် Ukraine အတၢ်သိၣ်တၢ်သီတၢ်ဘျၢတကးဘၣ် international တၢ်သိၣ်တၢ်သီတၢ်ဘျၢအဃိန့ၣ် တၢ်ဟ့ၣ်အီၤလၢတၢ်စံၣ်ညီၣ် death sentence ဒၣ်ဝဲသ့န့ၣ်လီၤ. အဝဲန့ၣ်နီၤ ပှၤသးနံၣ်ဖိ 21 နံၣ်လီၤ. မ့ၢ်အိၣ်လၢအဟံၣ်အဃီအကျိၤအကျဲန့ၣ် တမ့ၢ်လၢကမၤသံမၤဝီတၢ်ဘၣ်. ဘၣ်ဆၣ်ဒီးတၢ်ဒုးတၢ်ယၤဝဲအံၤန့ၣ် ဒုးဆီတလဲဒၣ်ပှၤသူၣ်ပှၤသးသ့ဝဲဒၣ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်လၢပနၢ်ဟူဘၣ်ဒၣ်ဝဲ ဒီးလၢအပူၤကွံာ်စ့ၢ်ကီးန့ၣ်နီၤ တၢ် war crime ဒ်အကဲထီၣ်ဝဲဒၣ်အိၣ်လၢ Bosnia နီၤ. Bosnia န့ၣ် မ့ၢ်ဝဲဒၣ် ထံကီၢ်တဘ့ၣ်လၢအအိၣ်စ့ၢ်ကီးဝဲဒၣ်လၢ မုၢ်ထီၣ်ကီၢ်ယူရပၤနီၤ. အဝဲန့ၣ် Croatia နီၤ, Hungary, Serbia နီၤ, Montenegro, Italy ဒီးအဘၢၣ်စၢၤန့ၣ် အိၣ်ဝဲဒၣ်ဒီးပီၣ်လဲၣ်သံမ့ၢ်ဝံၤန့ၣ် အဝဲပီၣ်လဲၣ်သူဝဲနီၤ, မ့ၢ်ဝံၤန့ၣ် Bosnia ဖဲန့ၣ်, ဒီး Bosnia ဖဲန့ၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ Bosnia Serb soldier အဝဲန့ၣ်လၢ 1992 ဒီး 1995 အဘၢၣ်စၢၤဖဲန့ၣ်န့ၣ် ပှၤ interrogate ဝဲဒၣ် ပှၤသုးဖိတဂၤလၢအမံၤမ့ၢ်ဝဲဒၣ် Borislav Haric ဒၣ်ဝဲ, အဝဲဒၣ်ဝဲန့ၣ် အၢၣ်လီၤဝဲဒၣ်လၢအခးသံဝဲဒၣ် အမၤသံဝဲဒၣ် ပှၤကမျၢၢ် 35 ဂၤနီၤ, မ့ၢ်ဝံၤန့ၣ် မၤတရီတပါဝဲဒၣ် 14 ဂၤ, ဒီးပှၤဝဲန့ၣ်နီၤ ဘၣ်တၢ်ထံၣ်န့ၢ်ဝဲဒၣ်တၢ်ကမၣ်လၢအမ့ၢ်ဒၣ် genocide နီၤ, လၢအမၤကမၣ်ဝဲဒၣ် crime against civilian တၢ်မူတၢ်ရၤလၢအမၤဘၣ်ဒိဝဲဒၣ် ပှၤကမျၢၢ်ထံဖိကီၢ်ဖိနီၤ, ဒီးအဝဲဒၣ်ဝဲန့ၣ် ဘၣ်တၢ်စံၣ်ညီၣ်ဝဲဒၣ်လၢ death နီၤ, တၢ်သံ, ဘၣ်ဆၣ်ဒီးဖဲလၢ Bosnia ထံကီၢ်ဒၣ်ဝဲန့ၣ်နီၤ မၤလီၤမၢ်ကွံာ်ဝဲဒၣ် abolish ဝဲဒၣ် death penalty နီၤ, စံးတၢ်န့ၣ် တၢ်သံအတၢ်စံၣ်ညီၣ်န့ၣ် ပှၤတဂၤန့ၣ်နီၤ ဘၣ်တၢ်ဒုးလီၤက့ၤအီၤဃိာ်လၢအနံၣ် 20 ဖိလီၤနီၤ, မၤသံညါပှၤ 35 ဂၤညါ နုာ်လီၤဘၣ်ဃိာ်ဝဲ အဝဲန့ၣ် အနံၣ် 20 အီၤဒ်န့ၣ် တကးအံၤဘၣ်နီၤ, ဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ Bosnia ဝဲလၢ 1992 ဒီး 95 အဘၢၣ်စၢၤဖဲန့ၣ်န့ၣ် ပှၤကလုာ်ဒူၣ်လၢအမ့ၢ်ဒၣ် Bosniak ဒီး Croat ဒီး Serb အဖှဲၣ်သ့ၣ်န့ၣ် အဝဲသ့ၣ်ဒုးလိာ်ယၤလိာ်သးဖဲန့ၣ်န့ၣ်နီၤ ပှၤသံဝဲဒၣ်အဂၤတကလီၤညါ, ပှၤသံဝဲဒၣ်အဂၤန့ၣ် တကလီၤညါ တမ့ၢ်တၢ်စှၤဘၣ်နီၤ, ပှၤသံဝဲဒၣ်နီၤ ထဲန့ၣ်ညါ, ဒီးအဝဲန့ၣ်ပှၤကမျၢၢ်နီၤ ခံကကွဲၢ်ညါန့ၣ် ဘၣ်ဟးဃ့ၢ်ထီၣ်ဝဲဒၣ်လၢအဟံၣ်ဃီန့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤဝဲအံၤန့ၣ်နီၤ တမ့ၢ်ဝဲဒၣ်လၢ တၢ်လၢအဟဲစိာ်ဝဲဒၣ်တၢ်မုာ်တၢ်ခုၣ်နီတဘျီဘၣ်နီၤ, ပဒုးတၢ်နီၤ လၢပကဒီသဒၢလီၤသးအဂီၢ်လီၤ. ဘၣ်ဆၣ်ဒီးတၢ်လၢတၢ်ဒုးတၢ်ယၤန့ၣ် တဟဲစိာ်တၢ်မုာ်တၢ်ခုၣ်ဘၣ်. တၢ်ဒုးတၢ်ယၤန့ၣ် ဟဲစိာ်တၢ်သံတၢ်ပှၢ်, ဟဲစိာ်တၢ်သအုးသပှီၤ, ဒီးဟဲစိာ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တနံၤညါအံၤ ထံဒိၣ်ကီၢ်လဲၢ်တၢ်ကစီၣ်လၢယပာ်ဖျါထီၣ်န့ၢ်ဝဲဒၣ်သုန့ၣ်လီၤ. Okay, ပှၤလၢအအီၣ်ဝဲဒၣ်ညၣ်ဃ့လၢထံလီၢ်ကီၢ်ပူၤ ဘဲဆၢန့ၣ် တဲပျဲတထံၣ်မ့ၢ် သုကအီၣ်ညၣ်ဃ့ဒံးဧါ. သုကကၠီသ့ၣ်တဖၣ်မၤန့ၢ်သုညၣ်ဃ့န့ၣ် လဲၤန့ၣ် ယီၤတံၢ်ပၠးဝဲလၢအခီၣ်ဒ့န့ၣ် မုၢ်ဂၤအီၣ်ဘူးညၣ်ဃ့တခါလဲၣ် ယသံကွၢ်သု ပှၤမၤဝဲန့ၣ်နီၤ တကဆှဲကဆှီနီတစဲးဘၣ်နီၤ, ပာ်လီၤဝဲဒၣ်လၢတၢ်ပျီပူၤနီၤ. တၢ်လၢပအိၣ်လၢအမဲရကၤန့ၣ် ပှၤလၢအမၤဘူးတၢ်ဖံးတၢ်ညၣ်ယိာ်ဒီဒူၣ်မ့ၢ်ဧါ. တၢ်ဖံးတၢ်ညၣ်န့ၣ် ပှၤဘၣ်ဆဲးဝဲဒၣ်လၢ USDA သ့ၣ် မၤလီၤတံၢ်ဝဲဒၣ်လၢ တဘၣ်လီၤတဲာ်ဘၣ်အၢသ့ၣ် တၢ်မနုၤမးလၢမး contamination တဘၣ်အိၣ်ဘၣ်. နကွၢ်စးပှၤဒူၣ်န့ၣ် မၤန့ၢ်သုဝဲန့ၣ် အဃိသတးန့ၣ် အိၣ်ခိးတုၤလၢနီၤ ယမ့ၢ်လဲၤမၤန့ၢ်ဝဲဒၣ် ညၣ်ဃ့ခဲကၢၤလၢအဝဲန့ၣ် ဒီပုၢ်ဝဲၢ်အိၣ်လၢ Edmond ပီၣ်လဲၣ်န့ၣ် ပှ့ၤအီၣ်လၢယအိၣ်တထံၣ်နီၤ. ဝဲန့ၣ် မတၤမးတယီၢ်န့ၢ်သုလၢခီၣ်ဖံးဒံးဘၣ်. ယသးလၢနီၤ ပှၤတဒူၣ်အံၤ. အဃိသတးန့ၣ် ပအိၣ်လၢအမဲရကၤဝဲန့ၣ် ပအီၣ်တၢ်ကလုာ်ကလုာ်ညါနီၤ, ပအီၣ်တၢ်နီၤ, ဒီးတၢ်အီၣ်တၢ်အီဆဲန့ၣ် ဟဲလၢဖဲလဲၣ်, ဒီးပှၤမၤအီၤကဆှဲကဆှီက့ၤဧါ ပတသ့ၣ်ညါဘၣ်နီၤ. အါစုအါဘျီန့ၣ် ညၣ်အုၣ်သ့ၣ်မတၤသ့ၣ်န့ၣ်နီၤ, သုသူဝဲဒၣ် product န့ၣ်နီၤ သုကဘၣ်ပလီၢ်သး, ကသံၣ်ကသီသ့ၣ်မ့ၢ်ဂ့ၤန့ၣ် ပှၤမ့ၢ်ဆါန့ၢ်သုန့ၣ်ယါ သုကဘၣ်ဆဲးကွၢ်ဝဲဒၣ် ကသံၣ်ကသီတခါန့ၣ် ပှၤ approve ဝဲဒၣ်လၢထံဒိၣ်ကီၢ်လဲၢ်က့ၤဧါ. တနီၤကသံၣ်ဟဲလၢထံကီၢ်တဘ့ၣ်တဘ့ၣ်နီၤ, PK သ့ၣ်မတၤသ့ၣ် ပှၤတ့ဝဲဒၣ်တူၢ်ဒီဒူၣ်နီၤ. တမ့ၢ်လၢယတဲ PK ဘၣ်, ယဟ့ၣ်အဒိလီၤမ့ၢ်နီၤ, ခဲကၢၤပှၤဆါ PK အီၤန့ၣ် ပှၤကဲယါယၤဂ့ၤနီၤ, ခိၣ်သးဃံဆါဂ့ၤ, အဃိသတး ယအဲၣ်ဒိးစံးတၢ်အဒိလီၤမ့ၢ်နီၤ, ကသံၣ်ကသီဟဲလၢဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ် ပလီၢ်သုသးနီၤ. အဝဲန့ၣ် ပှၤကၠီၣ်ညၣ်န့ၣ် ပှၤတ့ဝဲဒၣ်အမျိုး ပှၤတဲဝဲဒၣ်အဝဲန့ၣ် အကလုာ်ကလုာ်လီၤမ့ၢ်ဧါနီၤ. ဘၣ်ဆၣ်ဒီး တၢ်ဖိတၢ်လံၤန့ၣ် ပှၤတဲဝဲဒၣ်ဒ်လဲၣ်ဒ်လဲၣ်ဂ့ၤန့ၣ် နကဘၣ်ဆဲးကွၢ်စ့ၢ်ကီးဝဲဒၣ်လၢနကစၢ် တၢ်ဖိတၢ်လံၤတခါန့ၣ် ထံဒိၣ်ကီၢ်လဲၢ်သ့ၣ်ညါက့ၤဧါ, တၢ်ဖိတၢ်လံၤတခါန့ၣ် ပှၤတဲလၢတၢ်မနုၤမနုၤပာ်ဂ့ၤဒ်ဒ်ဂ့ၤန့ၣ်နီၤ, နအီန့ၣ် ingredient သ့ၣ်တဖၣ်န့ၣ် နဖးဒီးအကဲမနုၤမနုၤလဲၣ်န့ၣ် နလူၤဃုသ့ၣ်ညါလီၤတံၢ်ဧါ, ပှၤတ့ထီၣ်ဝဲဒၣ်လၢ production န့ၣ် ပှၤမၤဒ်လဲၣ်ဒ်လဲၣ်နသ့ၣ်ညါနီၤ. အဃိန့ၣ် အမဲရကၤဝဲန့ၣ်နီၤ နကွၢ်စးနီၤ, ပှၤပှ့ၤအီၣ်ကသံၣ်သ့ၣ်န့ၣ် ပှၤတဆါကြီဘၣ်, ပှၤဆါကြီတဘူၣ်ဘၣ်, ပှၤဘၣ်ပှ့ၤဝဲဒၣ်လၢကသံၣ်သရၣ် approve မးလီၤ. ဒီးကသံၣ်သ့ၣ် ပှၤမ့ၢ်ဆါန့ၣ် ပှၤဆါဒၣ် supplementary နီၤ, စံးတၢ်န့ၣ် ကသံၣ်လၢအမၤစၢၤတၢ်ဒ်သိးအါစ့သ့ၣ် မၤဂ့ၤထီၣ်နဃံဧါ မၤဂ့ၤထီၣ်ဝဲဒၣ် နမဲာ်ချံအတၢ်ဒူၣ်န့ၣ်လီၤ. မ့မ့ၢ်ကသံၣ်လၢယါဘျါတၢ်န့ၣ်နီၤ ပှၤအီကြီတဘူၣ်ဘၣ်နီၤ, နဆါကြီနအီကြီန့ၣ် နမ့ၢ်သံအီၤန့ၣ် ပှၤတယါစွဲဒၣ်န့ၣ်နီၤ, နဘၣ်ဟ့ၣ်ပှၤလၢစ့ကကွဲၢ်သ့နီၤ. Okay, ပှၤမူသံဧါတမူသံဧါန့ၣ် ကွၢ်လၢအဝဲန့ၣ် ပှၤဟးဖျိးတဂၤအံၤန့ၣ် ပလံၤမးတလုာ်အီၤဘၣ် ထံၣ်လဲၤလဲၤလၢ Yo, he just face. Yo, come on, bro. ပလံၤဟါလၢန့ၣ်လီၤ ပလံၤမးတလုာ်အီၤဘၣ် ထံၣ်လဲၤလိာ် တၢ်လီၤဃံလဲၤလိာ် What the fuck are you on, bro? Okay, မုၢ်ဂၤဟးဂီၤသံတဂၤအံၤလၢအမၤပျံၤပသ့ဧါ အဝဲန့ၣ် တၢ်အုၣ်ဖိတဒုလီၤသးကညီၤ တၢ်အုၣ်ဖိ ပြူကလၤဟဲက့ၤဟဲက့ၤလီၤ တၢ်ဒုးခါအံၤလဲၣ်နီၤ လၢအဖုးပသ့ဘၣ်န့ၣ် အစးတဘျး အစးတဘျး အစးတဘျးန့ၣ် ပှၤတဂၤအံၤနၢ်ကၠိလၢအမၤပျံၤတၢ်အုၣ်ဖိ. Okay, ယကပျးန့ၢ်သု Johnny Depp, Johnny Depp အဝဲန့ၣ် အ lawyer တဝဲန့ၣ် ပျးန့ၢ်ဝဲဒၣ် Amber Heard အဝဲန့ၣ်အစုနၢ မ့ၢ်မုၢ်ယဲၢ်ဖဲဆ့ကၤအိၣ်ဒ် နအိၣ်လၢဖဲလဲၣ် ဒ့မုၢ်အဝဲန့ၣ် ဒ့မုၢ်ဆၣ်လူလူ နအိၣ်လၢဖဲလဲၣ်. နသ့ၣ်ညါနီၤ phone နီၣ်ဂံၢ်လီၤမ့ၢ်ဧါ, နကိးလၢ phone နီၣ်ဂံၢ်န့ၣ်နီၤ, လၢယ live market န့ၣ် phone နီၣ်ဂံၢ်အိၣ်လီၤ. Kentucky န့ၣ် 4 dollar ဒီး 20 နီၤ, ဃီဒံးတဂ့ၤ ကထီၣ်အါထီၣ်ဒံး, အဃိသတးန့ၣ် ပဘၣ်စံၣ်လိာ်သး marathon လီၤနီၤ. Okay နီၤ, တဟါညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤ, ပာ်ဖျါန့ၢ်သုတၢ်ကစီၣ်သ့ၣ်တဖၣ်နီၤ, အဃိန့ၣ် ဒိကနၣ်တၢ်ကစီၣ်မ့ၢ်အါ အိးထီၣ်သုနုာ်သုနၤ တၢ်မၤသးဝီဝီသ့ၣ်တဖၣ် လၢသုက educate သုသးအဂီၢ်, okay. တၢ်ဘျုးကိးဂၤဒဲးလၢသုဒိကနၣ်တၢ်ကစီၣ်, ခဲမုၢ်ဆ့ၣ်န့ၣ် ပှၤလၢအအိၣ်လၢ Saint Paul သ့ၣ်တဖၣ်နီၤ, ယကဟဲထီၣ်ဝဲဒၣ်လၢ Saint Paul အဃိန့ၣ်နီၤ, နအိၣ်ဒၣ်လၢဝီသံတၢ်, okay အဝဲန့ၣ် မၤန့ၢ်ဝဲဒၣ်ယ phone နီၣ်ဂံၢ်န့ၣ်နီၤ, ဒ့မုၣ်အီၤဒ်န့ၣ် တဲဖျါနသးလီဆ့မုၢ်ယဲၢ်ဖဲဒ်လဲၣ်နီၤ, ယဟးကၠီအိၣ်ဝဲဒၣ်ခါ အိၣ်တ့ၢ်ဒ်လၢဟံၣ်ဒံး မုၢ်ယဲၢ်ဖဲဆ့ကၤဒီဒူၣ်အဃိသတးန့ၣ် မုၢ်ယဲၢ်ဖဲဆ့ကၤအိၣ် ယကမ့ၢ်က့ၤတုၤလၢဟံၣ်န့ၣ် မၤန့ၢ်နၤ live ဒီး မၤန့ၢ်နၤလၢအဝဲန့ၣ် video call မး, okay. Alright ခဲမုၢ်ဆ့ၣ်န့ၣ် Saint Paul နီၤ, Saint Paul ပှၤလၢအသးလီဆ့ကၤမုၢ်ယဲၢ်ဖဲနံၣ်ဘဲတဘ့ၣ်မး 30 လီၤနီၤ, ပဆါဝံၤကၠီနီၤ, အဝဲန့ၣ်ဆ့မိၢ်ခံအိၣ်ဒံး ဆ့လၢာ်ဒိအိၣ်ဒံးနီၤ, အဃိန့ၣ် support ပှၤကညီမ့ၢ်ဧါနီၤ, support each other. Okay. Okay, good night, everybody. See you tomorrow in Saint Paul. Bye bye. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး. Bye bye.